Hello, hello ဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါ December 16 သီ 2024 ခဲအံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတဟါညါအံၤန့ၣ်နီၤ တၢ်ကစီၣ်အဆိကတၢၢ်တခါလၢ ယကဟ့ၣ်ခီဟ့ၣ်နီၤန့ၣ်နီၤ ဒီပုၢ်ဝဲၢ်ဃ့ထီၣ်ဝဲယၤလၢကတဲပျါဘၣ်ဃးဝဲဒၣ်နီၤ Twitter killer အဂ့ၢ်နီၤ. Twitter န့ၣ် အကဲဒၣ် social media တခါနီၤ လၢပှၤ tweet ဝဲဒၣ် ပှၤကွဲးဒၣ်ဖုၣ်ဖုၣ်ဖိဒီးပှၤ share ပှၤ tweet ဝဲဒၣ်နီၤ ကိးဒၣ် Twitter. ဒီး Twitter killer န့ၣ်နီၤ မ့ၢ်ဝဲဒၣ်ပှၤတဂၤလၢနီၤ အသူဝဲဒၣ် Twitter လၢကကွဲန့ၢ်လွဲန့ၢ်ဝဲဒၣ်နီၤ ပှၤလၢသ့ၣ်တဖၣ်ဒီးမၤသံဝဲအီၤနီၤ. အဃိသတးန့ၣ်နီၤ တၢ်ကစီၣ်န့ၣ်တဲဝဲဒၣ်ဒ်လဲၣ်နီၤ အဝဲန့ၣ်ကဲထီၣ်ဝဲဒၣ်လၢ Japan အထံကီၢ်မ့ၢ်နီၤ, လၢ Japan အထံကီၢ်ဒီးပှၤတဂၤန့ၣ် အမံၤမ့ၢ်ဒၣ် Takahiro Shiraishi နီၤ, Takahiro Shiraishi အမံၤဒိၣ်ဝဲဒၣ်လၢနီၤ အကဲဝဲဒၣ် Twitter killer ဒီးမဟါကတနံၤန့ၣ်နီၤ ကီၢ် Japan ဒၣ်ဝဲနီၤ အကွီၢ်ဘျီၣ်စံၣ်ညီၣ်လီၤ စံၣ်ညီၣ်သံအီၤမ့ၢ်နီၤ, ဟ့ၣ်လီၤအီၤအဝဲန့ၣ် death sentence မ့ၢ်နီၤ, တၢ်သံ sentence. ဒီးပကကွၢ်စးဝဲပှၤတဂၤအံၤအဂ့ၢ်နီၤ, အဝဲန့ၣ် တဲဝဲဒၣ်မ့ၢ်နီၤ အဝဲမၤသံဝဲဒၣ်ပှၤခဲလၢာ်ခဲဆ့န့ၣ်ခွံဂၤညါနီၤ, ပှၤခဲလၢာ်ခဲဆ့န့ၣ်ခွံဂၤညါမၤသံဝဲ, ဒီးအဝဲ မၤန့ၢ်ဝဲဒၣ်ပှၤသ့ၣ်တဖၣ်အံၤဒ်လဲၣ်နီၤ, လၢသူဝဲဒၣ် Twitter နီၤ, သူဝဲဒၣ်အဝဲန့ၣ် social media လၢအမ့ၢ်ဝဲဒၣ်နီၤ Twitter, ဘျီဒ်န့ၣ် ကွဲန့ၢ်လွဲန့ၢ်ဒၣ်ပှၤသ့ၣ်တဖၣ်အံၤလၢကလဲၤဝဲဒၣ်လၢအဝဲ apartment မ့ၢ်နီၤ, လၢအအိၣ်တၢ်လီၢ်နီၤ. ဒီးတၢ်ကစီၣ်ဝဲအံၤန့ၣ်မ့ၢ်ဝဲဒၣ် high profile မ့ၢ်နီၤ, ကဲဒၣ်တၢ်ကစီၣ်လၢအဟူထီၣ်သးလီဖးဒိၣ်တခါလၢအဝဲန့ၣ် Japan ဒီးလၢထံကီၢ်ဂၤစ့ၢ်ကီးနီၤ, ဒီးပၢၤကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဝဲဒၣ် case တခါအံၤလၢအမ့ၢ်ဒၣ် high profile မ့ၢ်နီၤ. ဒီးတၢ်ကစီၣ်တဲဒၣ်နီၤ Takahiro Shiraishi နီၤ, အဝဲအမံၤဒိၣ်ဝဲဒၣ်လၢအမ့ၢ်ဒၣ် Twitter killer နီၤ, ဘၣ်တၢ်ဖီၣ်န့ၢ်အီၤလၢ 2017 နီၤ, ဖဲလၢပၢၤကီၢ်ထံၣ်န့ၢ်ဝဲဒၣ်နီၤ ပှၤ အဝဲန့ၣ် ပှၤကညီအစုအခီၣ်အက့အခီသ့ၣ်လၢအဟံၣ်မ့ၢ်နီၤ, ဒီးအဝဲန့ၣ်မ့ၢ်ဒၣ်ပှၤ အသးနံၣ်န့ၣ်အိၣ်ဝဲဒၣ်အနံၣ် 30 နီၤ, အနံၣ် 30 ဒီးအဝဲအၢၣ်လီၤဝဲဒၣ်လၢအမၤသံဝဲဒၣ်ပှၤသ့ၣ်တဖၣ်အံၤနီၤ, လၢအမ့ၢ်ဒၣ်ပှၤလၢအသးစၢ်နီၤ ပိာ်မုၣ်တဖၣ်နီၤ, ခီဖျိလၢမၤန့ၢ်ဝဲအီၤ ကွဲးန့ၢ်လွဲန့ၢ်ဝဲအီၤလၢ social media platform လၢအမ့ၢ်ဒၣ် Twitter မ့ၢ်နီၤ, ဒီးတၢ်ကစီၣ်တဲဝဲဒၣ်နီၤ အဝဲန့ၣ် ဖဲလၢတၢ်ဟ့ၣ်လီၤနီၤ တၢ်သံအတၢ်စံၣ်ညီၣ်တနံၤညါအံၤန့ၣ်နီၤ အါန့ၢ်ဒံးပှၤဂၤ 400 န့ၣ်နီၤ ကွၢ်ဝဲဒၣ်အဝဲန့ၣ် တၢ်စံၣ်ညီၣ်ဆၢတဲာ်တနံၤညါအံၤမ့ၢ်နီၤ, ဒီးတၢ်ကစီၣ်ဝဲအံၤန့ၣ်နီၤ ဘၣ်တၢ် report လၢ local အဝဲန့ၣ်လၢကီၢ် Japan နီၤ, တၢ်ကစီၣ်သန့သ့ၣ်တဖၣ်မ့ၢ်ဂ့ၤ ဒီးတၢ်ကစီၣ်သန့ဖးဒိၣ်ဒ်သိးအမ့ၢ်ဝဲဒၣ်ဒ်သိး BBC သ့ၣ်မတၤသ့ၣ်န့ၣ်နီၤ ဟံးထီၣ်စ့ၢ်ကီးဝဲဒၣ်တၢ်ကစီၣ်ဝဲအံၤနီၤ, ဒီးအဝဲဟးမၤန့ၢ်ဝဲဒၣ်ပှၤသ့ၣ်တဖၣ်အံၤဒ်လဲၣ်နီၤ Shiraishi နီၤ အဝဲသူဝဲဒၣ် Twitter နီၤ လၢကကွဲန့ၢ်ဒၣ်ပှၤသ့ၣ်တဖၣ်အံၤလၢကဟဲဝဲဒၣ်လၢအဟံၣ်နီၤ, ဒီးအဝဲတဲဒၣ်လၢမ့ၢ်နီၤ တဲဝဲဒၣ်ပှၤသ့ၣ်တဖၣ်လၢနီၤ အဝဲကွဲန့ၢ်လွဲန့ၢ်ဝဲဒၣ်ပှၤသ့ၣ်တဖၣ်လၢဒ်သိးအသးလီမၤသံလီၤအသးမ့ၢ်ဂ့ၤ ဒ်သိးအစိတ်ဓာတ်ကျမ့ၢ်ဂ့ၤနီၤ အိၣ်ဒီး depression မ့ၢ်ဂ့ၤ ဒီးတဲဒၣ်မ့ၢ်နီၤ ဟဲဒီးသးကမၤသံ အဝဲန့ၣ် သးကမၤစၢၤနၤနီၤ သးကမၤစၢၤနၤလၢနကသံအဂီၢ် ဒီးသးကမၤသံဃုာ်စ့ၢ်ကီးသးသးမ့ၢ်နီၤ, ဒီးအဝဲန့ၣ်တနီၤနီၤန့ၣ် တဲဝဲဒၣ်အီၤလၢမ့ၢ်နီၤ သးအဲၣ်ဒိးမၤသံလီၤသးသးမ့ၢ်နီၤ အဃိသတးန့ၣ် ပှၤသးကညီၤဒီးပှၤဟဲလၢအဟံၣ်ကန့ၣ်ဒီး အဝဲမၤသံဝဲမ့ၢ်နီၤ, ဒီးတဲဝဲဒၣ်မ့ၢ်နီၤ အဝဲဘံသံဝဲဒၣ်အဝဲန့ၣ်ပှၤသ့ၣ်တဖၣ်အကိာ်မ့ၢ်နီၤ strangle န့ၣ် အဝဲန့ၣ်ဘံသံဝဲဒၣ်အကိာ် မ့ၢ်ဝံၤန့ၣ်နီၤ dismember ဝဲဒၣ်နီၤ ကျီဝဲဒၣ်အစုခီၣ်သ့ၣ် ဒီၣ်တဲာ်ဝဲဒၣ်တကုာ်တကုာ်နီၤ, ဒီးပှၤလၢအမၤသံသ့ၣ်တဖၣ်န့ၣ်နီၤ တဲဒၣ်ပှၤသးနံၣ်နီၤ 15 နံၣ်တုၤဝဲဒၣ်လၢ 26 နံၣ်မ့ၢ်နီၤ, ဒီးအဝဲစးထီၣ်နီၤ စးထီၣ်မၤသံတၢ်လၢအဝဲန့ၣ် စးထီၣ်ကွဲးန့ၢ်လွဲန့ၢ်တၢ်လၢကမၤသံတၢ်အဂီၢ်န့ၣ်လၢ လါ August ဒီးလါ October လၢ 2017 အပူၤနီၤ August ဒီး လါ October နီၤ အဝဲန့ၣ် Japan Kyodo တၢ်ကစီၣ်နီၤ ပာ်ဖျါထီၣ်ဝဲဒၣ်မ့ၢ်နီၤ, ဒီးအတဲဝဲဒၣ်မ့ၢ်နီၤ အဝဲန့ၣ် ဘၣ်ဃးဝဲဒၣ်လၢ serial killer နီၤ တၢ်လၢ serial killer န့ၣ်နီၤ ကဲဒၣ်ပှၤလၢအမၤသံပှၤတဂၤဝံၤတဂၤ တဂၤဝံၤတဂၤမ့ၢ်နီၤ serial မ့ၢ်နီၤ တၢ်လၢ serial န့ၣ် ကဲဝဲဒၣ် ပိာ်ထွဲခံတခါတခါမ့ၢ်နီၤ, ဒီးအဝဲမၤသံဝဲဒၣ်တၢ်န့ၣ်နီၤ စးထီၣ်ဝဲဒၣ်လၢ Halloween မ့ၢ်နီၤ Halloween န့ၣ် သုမ့ၢ်အိၣ်လၢကီၢ်အမဲရကၤသ့ၣ်န့ၣ် သုသ့ၣ်ညါလီၤ မ့ၢ်ဝဲဒၣ် holiday ဖးဒိၣ်တခါလၢနီၤ တဲပြဲၣ်မုၢ်နံၤမ့ၢ်နီၤ ပှၤကူကၤထီၣ်ကယဲၢ်ကယဲၢ်ထီၣ် ပှၤတ့ထီၣ်သးဒ်သိးတဲပြဲၣ်မ့ၢ်ဂ့ၤဒီး အဝဲန့ၣ် ပှၤဟးလိာ်ကွဲမၤသးဖှံလိာ်သးမ့ၢ်ဂ့ၤ ဖိသၣ်ဃ့အီၤတကၢ်လိာ် trick or treat မ့ၢ်ဂ့ၤနီၤ, ဒီးအတဲဝဲဒၣ်လၢ Halloween နီၤ ဖဲန့ၣ်ဝံၤလီၢ်ခံန့ၣ်နီၤ ပၢၤကီၢ်လၢအဝဲန့ၣ် ဝ့ၢ်လၢအမံၤမ့ၢ်ဒၣ် Zama လၢအဘူးဒီး Tokyo န့ၣ်နီၤ အဝဲသ့ၣ်တဖၣ်ဟးဃုဝဲဒၣ်ပှၤလီၤမၢ်တဂၤမ့ၢ်နီၤ missing person လၢအသးနံၣ်အိၣ်ဝဲဒၣ် 23 နံၣ်မ့ၢ်နီၤ အဝဲသ့ၣ်ဟးဃုဝဲဒၣ်ပှၤတဂၤန့ၣ်နီၤ ဘျီဒ်န့ၣ်နီၤ လဲၤဃုဝဲဒၣ်လၢ ဃုဝဲဒၣ်ပှၤတဂၤန့ၣ်နီၤ ပှၤ ပှၤလၢဟးလီၤမၤ 23 နံၣ်တဂၤန့ၣ် အကၠီဒ်န့ၣ်နီၤ, ဖဲလၢပှၤပိာ်မုၣ်တဂၤန့ၣ် ဟးလီၤမၤဝံၤအကၠီန့ၣ် မၤန့ၢ်ဝဲဒၣ်အ Twitter account မ့ၢ်နီၤ, ဒီးလဲၤနုာ်ဝဲဒၣ်လၢအ Twitter account ပူၤဘျီဒ်န့ၣ်နီၤ ဖျါလီၤဂာ်ဝဲဒၣ်လၢနီၤ အထံၣ်ဝဲဒၣ်လၢအဒ့မုၣ်ဆဲးကျၢဒီးပှၤတဂၤအံၤန့ၣ်နီၤ တလဲၤသးဘၣ်ဘျီးဘၣ်ဒါဘၣ်မ့ၢ်နီၤ, ထံၣ်ဝဲဒၣ်တၢ်လီၤဂာ်လၢပှၤတဂၤန့ၣ် ကကွဲန့ၢ်လွဲန့ၢ်ဝဲဒၣ်အဒ့မုၣ်မ့ၢ်နီၤ. အဃိသတးန့ၣ် အဝဲတဲပျးဒၣ်ပၢၤကီၢ်မ့ၢ်နီၤ. အဃိသတးန့ၣ် ပၢၤကီၢ်န့ၣ်နီၤ လဲၤဝဲဒၣ်လၢ Shiraishi နီၤ အအိၣ်တၢ်လီၢ်နီၤ လၢလါ October န့ၣ် 31 သီဂီၤခီမ့ၢ်နီၤ လၢ 2017 ဖဲန့ၣ်နီၤ. ဒီးတဲဝဲဒၣ်မ့ၢ်နီၤ အလဲၤဝဲဒၣ်လၢအဟံၣ်နီၤ လဲၤဃိဝဲဒၣ်တၢ်ကါန့ၣ်နီၤ ထံၣ်န့ၢ်ဝဲဒၣ်ပှၤခိၣ်သၣ်ဃံသ့ၣ်မ့ၢ်ဂ့ၤနီၤ, ဒီးဘျီဒ်န့ၣ် ပှၤစုသ့ၣ်ခီၣ်သ့ၣ်လၢအကူတဲာ်မ့ၢ်နီၤ ဖၢနုာ်ဝဲဒၣ်လၢ အဝဲန့ၣ် cooler ပူၤမ့ၢ်နီၤ ပှၤပာ်တၢ်ခုၣ်ဒၢအပူၤကန့ၣ်သ့ၣ်မ့ၢ်နီၤ. အဃိသတးန့ၣ် ပၢၤကီၢ်တဲဒၣ်ကိးဝဲဒၣ်ဟံၣ်တဖျၢၣ်လၢ House of Horror မ့ၢ်နီၤ, horror န့ၣ် တၢ်လီၤပျံၤလီၤဖုးမ့ၢ်နီၤ, တၢ်လီၤပျံၤလီၤဖုးအဟံၣ်မ့ၢ်နီၤ. ဒီးလၢ Troy န့ၣ်နီၤ လၢပှၤတီထီၣ်လၢကွီၢ်ဘျီန့ၣ် တၢ်မနုၤမၤအသးလဲၣ်နီၤ တၢ်ကစီၣ်တဲဝဲဒၣ်မ့ၢ်နီၤ prosecutor မ့ၢ်နီၤ ပှၤလၢပီၢ်ရီလိာ်ကွီၢ်န့ၣ်နီၤ အဝဲတီထီၣ်ဝဲဒၣ် death penalty လၢ Shiraishi နီၤ အ case တခါအံၤနီၤ death penalty စံးတၢ်န့ၣ်နီၤ တၢ်သံအတၢ်စံၣ်ညီၣ်မ့ၢ်နီၤ. ဒီးအဝဲန့ၣ်မ့မ့ၢ်ဒၣ်လၢ Shiraishi အ lawyer မ့ၢ်နီၤ အပီၢ်ရီဒ်န့ၣ်နီၤ အဝဲကတိၤဂ့ၢ်လိာ်ဝဲဒၣ်လၢနီၤ တၢ်မၤသံဝဲအံၤန့ၣ် မ့ၢ်ဝဲဒၣ် murder with consent မ့ၢ်နီၤ. Consent စံးတၢ်န့ၣ် ကဲပှၤအၢၣ်လီၤမ့ၢ်နီၤ. တဲဒၣ်နီၤ တဲဒၣ်လၢ အဝဲအပှၤန့ၣ်မၤသံတၢ်လၢ ခီဖျိလၢပှၤသ့ၣ်တဖၣ်အံၤအၢၣ်လီၤလီၤမ့ၢ် မ့ၢ်ဝဲဒၣ်တၢ်မၤသံနာ်က့ တၢ်မၤသံလၢအပတီၢ်ဖုၣ်တစဲး ခီဖျိလၢ ပှၤလၢအမၤသံသ့ၣ်တဖၣ်န့ၣ် အကစၢ်ဒၣ်ဝဲအၢၣ်လီၤဝဲလၢတၢ်ကမၤသံအီၤနီၤ. ဘၣ်ဆၣ်ဒီးနီၤ Shiraishi အီၤဒ်န့ၣ် အကစၢ်တဲဝဲဒၣ်မ့ၢ်နီၤ ကစၢ်အီၤဒ်န့ၣ်တဲဒၣ်လၢ victim မ့ၢ်နီၤ ပှၤလၢအမၤသံသ့ၣ်တဖၣ်န့ၣ်နီၤ တအၢၣ်လီၤဘၣ်နီၤ. စံးတၢ်န့ၣ် ပှၤလၢအမၤသံသ့ၣ်တဖၣ်န့ၣ် တၢ်တဟ့ၣ်အီၤတၢ်ပျဲလၢမၤသံယၤဘၣ်နီၤ. ဘၣ်သ့ၣ်သ့ၣ်အတၢ်ကလဲၤတုၤလၢအဟံၣ်ဒီး တအဲၣ်ဒိးသံလၢၤဘၣ်နီၤ. ဘၣ်သ့ၣ်သ့ၣ်သ့ၣ်ညါလၢပှၤတဂၤအံၤဃုမၤသံတၢ်လီၤ မ့ၢ်ဒၣ်ပှၤမၤသံတၢ်ဖိလီၤ. တမ့ၢ်ပှၤလၢအဲၣ်ဒိးမၤစၢၤအီၤ လၢအတၢ်ကွၢ်ဆၢၣ်မဲာ်ဘၣ်ဒ်န့ၣ်နီၤ. အဃိသတးန့ၣ်နီၤ တဲဒၣ်လၢနီၤ ပှၤသ့ၣ်တဖၣ်အံၤတဟ့ၣ်ဝဲဒၣ်တၢ်ပျဲမ့ၢ်ဂ့ၤ တအၢၣ်လီၤဝဲဒၣ်လၢနီၤ သးကမၤသံအီၤဘၣ်နီၤ. တဲဒၣ် သးမၤသံဒၣ်အီၤလၢအဝဲန့ၣ် သးမၤသံဒၣ်အီၤလၢသးကစၢ်အသးလီၤမ့ၢ်နီၤ. သးအဲၣ်ဒိးမၤသံအဃိသးမၤသံလီၤနီၤ. အဃိသတးန့ၣ်နီၤ အမၤသံဝဲဒၣ်ပှၤခဲလၢာ်ခဲဆ့န့ၣ် ခွံဂၤညါမ့ၢ်နီၤ. ဒီးလၢအဝဲန့ၣ် ကွီၢ်ဘျီၣ်ပူၤန့ၣ်နီၤ တၢ်စံၣ်ညီၣ်ဆၢတဲာ်ဝဲဒၣ်လၢအဝဲကဒိးန့ၢ်ဘၣ်ဒၣ် death penalty တၢ်ကစၢလီၤစဲၤသံအီၤမ့ၢ်နီၤ. ဒီးလၢခဲခဲအံၤန့ၣ် လၢကီၢ် Japan န့ၣ်မ့ၢ်နီၤ ပှၤလၢအအိၣ်ခိးဝဲဒၣ် death penalty လၢတၢ်ကမၤသံအီၤန့ၣ် အိၣ်ဝဲဒၣ်နီၤ အဂၤ 100 ညါလၢအဝဲန့ၣ်ဃိာ်ပူၤမ့ၢ်နီၤ လၢအတၢ်ကမၣ်ဒိၣ်ဒီးတၢ်ကမၤသံအီၤန့ၣ်နီၤ. ဒီးအဝဲန့ၣ် ပှၤလၢအမၤသံသ့ၣ်တဖၣ်မ့ၢ်မတၤလဲၣ်နီၤ. ပှၤလၢအမၤသံသ့ၣ်တဖၣ်န့ၣ် ပှၤသးနံၣ် 20, sorry, 15 နံၣ်, 15 နံၣ်မုၢ်ကဒီး 26 နံၣ်အဘၢၣ်စၢၤမ့ၢ်ဧါနီၤ. 15 နံၣ်ဒီး 26 နံၣ်အဘၢၣ်စၢၤမ့ၢ်နီၤ. ဒီးပှၤလၢအမၤသံသ့ၣ်တဖၣ်န့ၣ်နီၤ ပှၤတပာ်ဖျါထီၣ်အမံၤဘၣ်မ့ၢ်နီၤ. ဒ်သိးပှၤကဒီသဒၢဝဲဒၣ်အဝဲသ့ၣ်အဂ့ၢ်အကျိၤ privacy အဂီၢ်န့ၣ်နီၤ တၢ်တပာ်ဖျါထီၣ်အမံၤဘၣ်နီၤ. ဒီးအဝဲန့ၣ် ပှၤလၢအမၤသံဝဲတဂၤအကျါန့ၣ်မ့ၢ်နီၤ လၢအသးနံၣ် 25 နံၣ်တဂၤန့ၣ်နီၤ အပၢ်တဲဝဲဒၣ်မ့ၢ်နီၤ တုၤလၢခဲအံၤမ့ၢ်နီၤ တၢ်ကဲထီၣ်န့ၣ် ကဲထီၣ်လၢလါ October အဝဲန့ၣ် August ဒီး အဝဲန့ၣ် August ဒီး October 2017 မ့ၢ်ဧါနီၤ. အဃိသတးန့ၣ် တနံၤညါအံၤလီၤန့ၣ် တၢ်ဟ့ၣ်လီၤ မဟါကတနံၤလီၤန့ၣ် တၢ်ဟ့ၣ်လီၤတၢ်စံၣ်ညီၣ်နီၤ. အဃိသတးန့ၣ် ပိာ်မုၣ်လၢအမၤသံဝဲတဂၤအပၢ်န့ၣ်နီၤ တဲဒၣ်တုၤလၢခဲအံၤဒၣ်လဲာ်နီၤ သးမ့ၢ်ထံၣ်ဝဲဒၣ်ပှၤဖိသၣ်ပိာ်မုၣ်နီၤ လၢအသးနံၣ်ဒ်သိးသးဖိမုၣ်န့ၣ်နီၤ သးဆိကမိၣ်ဒၣ်လၢသးဖိမုၣ်လီၤမ့ၢ်နီၤ. အဃိသတးန့ၣ်မ့ၢ်နီၤ သးတပျၢ်ဝဲဒၣ်ပှၤတဂၤအံၤအတၢ်ကမၣ်ဘၣ်နီၤ အမ့ၢ်သံဒၣ်လဲာ်မ့ၢ်နီၤ သးတပျၢ်ဝဲဒၣ်တၢ်ကမၣ်ဘၣ်နီၤ တဲဒၣ်. ဒီးမ့မ့ၢ်ဝဲဒၣ်လၢပှၤသးစၢ် 25 နံၣ်တဂၤလၢအကၠီနီၤ အကၠီန့ၣ်တဲဝဲဒၣ်မ့ၢ်နီၤ သးအဲၣ်ဒိးမၤကၤက့ၤအီၤမ့ၢ်နီၤ ဘၣ်ဆၣ်ဒီးသးမၤတသ့နီတမံၤဘၣ်နီၤ သးဘၣ်ကွၢ်လၢသးဟံၣ်ဖိဃီဖိအဂီၢ်နီၤ နာ်က့သ့မ့ၢ်နီၤ ဖဲလၢကွီၢ်ဘျီၣ်ပူၤနီၤ ဖဲလၢ Shiraishi အကစၢ်တဲဒၣ်လၢသးအဲၣ်ဒိးမၤသံအဃိသးမၤသံန့ၣ်နီၤ တၢ်ကတိၤဝဲန့ၣ်နီၤ လီၤဂာ်ဒ်သိးပှၤဆဲးဝဲဒၣ်သးသးဖျၢၣ်လၢဒီမ့ၢ်နီၤ ဘၣ်မနုၤဃိလဲၣ်နီၤ ဖျါဝဲဒၣ်လၢပှၤတဂၤအံၤန့ၣ်နီၤ အတၢ်တူၢ်ဘၣ်တအိၣ်နီတစဲးဘၣ်နီၤ ဒီးအတၢ်ပီၢ်ယၢ်လၢတၢ်လၢအမၤဝဲဒၣ်အဖီခိၣ်တအိၣ်နီတစဲးဘၣ်မ့ၢ်နီၤ အကဲဒၣ်ပှၤဒ်န့ၣ်တၢ်ကိးလၢအဝဲန့ၣ် psychopath မ့ၢ်နီၤ တၢ်လၢပှၤ psychopath န့ၣ်နီၤ အိၣ်ဝဲဒၣ်နီၢ်ကီၢ်လီၤ အကဲဒၣ်ပှၤတနီၤနီၤန့ၣ်နီၤ အိၣ်ဖျဲၣ်န့ၣ်မ့ၢ်အလဲၤလိာ်ကမၣ်ကလဲၣ်သ့ၣ်ညါဘၣ် လၢအဝဲသ့ၣ်ခိၣ်နူာ်ပူၤန့ၣ်မ့ၢ်နီၤ သးလၢအအိၣ်ဒီးအဝဲန့ၣ် တၢ်ဒိသူၣ်ဒိသးနီၤ တၢ်နၢ်ပၢၢ်ဝဲဒၣ်တၢ်ပှၤဂၤတၢ်တူၢ်ဘၣ်တၢ်ဆူးတၢ်ဆါသ့ၣ်တအိၣ်ဘၣ်နီၤ အဝဲသ့ၣ်ဟးမၤသံဒၣ်န့ၣ်နီၤ မၤသံပှၤကညီသ့ၣ်နီၤ တဆိကမိၣ်ဝဲဒၣ်လၢအသးနီတမံၤဘၣ်, မ့ၢ်ဘၣ်မနုၤဃိလဲၣ်လၢအသးအိၣ်န့ၣ် တၢ်ဒိသူၣ်ဒိသးဒ်န့ၣ်တအိၣ်ဘၣ်နီၤ, အဃိသတးန့ၣ် psychopath ဒ်န့ၣ်အိၣ်ဒီးဒူၣ်နီၤ, အဃိသတးန့ၣ် Shiraishi န့ၣ် ဆိကမိၣ်အကဲဒၣ် psychopath တဂၤမ့ၢ်နီၤ, အကဲဝဲဒၣ်အတနၢ်ပၢၢ်ဝဲဒၣ်ပှၤတၢ်တူၢ်ဘၣ်ဘၣ်, တသ့ၣ်ညါဘၣ်နီၤ, တၢ်ဆးဘၣ်ပှၤ ပှၤတူၢ်ဘၣ်ဒ်လဲၣ်, မၤသံပှၤအံၤန့ၣ် ပှၤဟံၣ်ဖိဃီဖိတူၢ်ဘၣ်ဒ်လဲၣ်န့ၣ် အဝဲလၢအခိၣ်နူာ်ပူၤန့ၣ်နီၤ, တၢ်လၢအနၢ်ပၢၢ်ဝဲဒၣ်ဒိသူၣ်ဒိသးဒၣ်တအိၣ်နီတခါဘၣ်နီၤ, အဃိသတးန့ၣ်မ့ၢ်နီၤ, လၢ Japan ကီၢ်န့ၣ်ယါနီၤ, Japan ကီၢ်န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢ suicide rate အါကတၢၢ်နီၤ, suicide န့ၣ် ပှၤမၤသံလိာ်သးမ့ၢ်နီၤ, အဃိသတးန့ၣ် Japan ကီၢ်န့ၣ် ဘၣ်မနုၤဃိလၢပှၤမၤသံလိာ်သးအါကတၢၢ်လဲၣ် သ့ၣ်ညါဘၣ်နီၤ, လၢအဝဲသ့ၣ်ထံကီၢ်န့ၣ် အိၣ်စ့ၢ်ကီးဒီးပှၤတပှၢ်လၢပှၤလဲၤကၢသံလိာ်သးသ့ၣ်နီၤ, ဒီး Japan ကီၢ်န့ၣ် ခဲခဲအံၤန့ၣ်နီၤ ပှၤထံဖိကီၢ်ဖိနီၣ်ဂံၢ်န့ၣ် စှၤလီၤမးနီၤ, စှၤလီၤစံးတၢ်တမံၤလၢပှၤထံဖိကီၢ်ဖိနီၣ်ဂံၢ်တအိၣ်, ပှၤလဲၤမၤတၢ်လၢအဝဲသ့ၣ်ထံကီၢ်အိၣ်ဒီဒူၣ်ဘၣ်ဆၣ်ဒီးနီၤ ပှၤဆီဟံၣ်ဆီဃီသ့ၣ်စှၤနီၤ, ဘျီဒ်န့ၣ် ခဲအံၤန့ၣ် အိၣ်အါတက့ၢ်ပှၤသးပှၢ်တဖၣ်နီၤ, တဲဒၣ်ပှၤသးပှၢ်တနီၤန့ၣ် အအိၣ်ဝဲန့ၣ် အဟံၣ်ဖိဃီဖိဟဲအိၣ်ကိးတတုၤဘၣ်နီၤ, အဝဲသ့ၣ်သံဒၣ်လၢအကစၢ်ဖးမဲာ်ဒ်န့ၣ်အိၣ်နီၤ, လၢ Japan ကီၢ်န့ၣ် တၢ်ကရၢကရိအိၣ်ဝဲဒၣ်တခါလၢ အဟးထၢဝဲဒၣ်ပှၤသံကၠိၣ်ယါန့ၣ်မ့ၢ်နီၤ, ဒ်သိးပှၤသးပှၢ်သ့ၣ်ကစၢ်သံမ့ၢ်ဂ့ၤ ပှၤနီၤနီၤ ကစၢ်မၤသံလိာ်သးမ့ၢ်ဂ့ၤ ပှၤတထံၣ်ထွဲဘၣ်နီၤ, လၢခံဒီးအဝဲန့ၣ် အဝဲသ့ၣ်လဲၤထၢက့ၤဒၣ်ပှၤကၠိၣ်သ့ၣ်ကန့ၣ်အိၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ ပှၤတဂၤအံၤန့ၣ်နီၤ မ့ၢ်ပှၤလီၤပျံၤဒိၣ်မးနီၤ, အဝဲသူဝဲဒၣ် Twitter ဒီးဟးကွဲးန့ၢ်လွဲန့ၢ်ဝဲဒၣ်ပှၤလၢပတဲတၢ်လဲၣ်အညီတဖၣ်မ့ၢ်နီၤ, အဃိသတးန့ၣ် ပသူဝဲဒၣ် social media သ့ၣ် ပဘၣ်ပလီၢ်သးလီၤနီၤ, ဘၣ်မနုၤဃိလဲၣ် ပှၤလံၣ်အီၣ်လီတၢ်အိၣ်ကလုာ်ကလုာ် တနီၤနီၤလံၣ်အီၣ်လီ ပှၤလၢကျိၣ်စ့တနီၤနီၤန့ၣ် အဆှၢဝဲဒၣ် scam နီၤ, နမ့ၢ်လဲၤနုာ်လီၤန့ၣ် အဝဲသ့ၣ်မၤန့ၢ်ဝဲဒၣ်န password သ့ၣ်မတၤသ့ၣ်ဒ်န့ၣ် အဝဲသ့ၣ်လဲၤအိးထီၣ်ဝဲဒၣ်နခါဟးဃ့ပှၤစ့ယါသ့ၣ် ဟးမၤကြီတၢ်ကန့ၣ်သ့ၣ် တဘျီခီဟးဆှၢဝဲဒၣ်တၢ်ဂီၤလၢအတဂ့ၤဘၣ်သ့ၣ်မတၤသ့ၣ်အိၣ်နီၤ, ဒီးတုၤဒၣ်လဲာ်နီၤ အဟးဟံးန့ၢ်ဒၣ်နဂီၤဒီး အဝဲန့ၣ် က့ၤ edit ဝဲသ့ၣ်မၤဖျါဒ်သိး နကဲဒၣ်ပှၤဆါလီၤအသးသ့ၣ် အဝဲသ့ၣ်မၤဝဲဒၣ်သ့ကလုာ်ကလုာ်မ့ၢ်နီၤ, အဃိသတးန့ၣ် မုၢ်မဆါတနံၤပအိၣ်မူန့ၣ်နီၤ တၢ်ဘၣ်ဘျုးအိၣ်ဝဲဒၣ်လၢ internet အိၣ် ပသူဘၣ် social media နီၤ, ပကိးလိာ်သးလၢယိၤကီၢ်ကီၢ်ပယီၤသ့ကိးမုၢ်ဆ့ၣ်မုၢ်ဂီၤနီၤ, ဘၣ်ဆၣ်ဒီးလၢအဂၤတခီန့ၣ်နီၤ social media လၢပသူတဖၣ်အံၤမ့ၢ်နီၤ အတၢ်တကဲဘျုးဘၣ်မ့ၢ်နီၤ, တၢ်လၢအလီၤပျံၤအိၣ်စ့ၢ်ကီးမ့ၢ်နီၤ, အဃိသတးန့ၣ် အရ့ဒိၣ်ဒိၣ်မးလၢသုကကွၢ်ထွဲဒၣ်သုဒံၣ်သုဖိလီၤဆီဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်နီၤ, ညီဒိၣ်မးလၢတၢ်ကွဲန့ၢ်လွဲန့ၢ်အီၤဒီးအဝဲန့ၣ် တၢ်ကအံၤန့ၣ်ကဲထီၣ်သ့မ့ၢ်နီၤ. Okay, အဝဲန့ၣ်မ့ၢ်ဒၣ်တၢ်ကစီၣ်အဆိကတၢၢ်တခါနီၤ, ယဆၢမုၢ်လၢ်လၢသုဒိကနၣ်တၢ်ကစီၣ်ဝဲအံၤကမုာ်နီၤ, ဒီးအဝဲန့ၣ် ပကလဲၤဝဲဒၣ်တၢ်ကစီၣ်ဆူညါလၢအဘၣ်ဃးဝဲဒၣ်နီၤ ကီၢ်အမဲရကၤဒီး အဝဲန့ၣ် ထံဂုၤကီၢ်ဂၤတၢ်ကစီၣ်တစဲးဖိနီၤ, အဃိသတးန့ၣ် သုမ့ၢ်ကဲပှၤကွၢ် channel အဆိကတၢၢ်န့ၣ် သးပ့ၤနီၣ် subscribe ဒံးနီၤ, ဟ့ၣ်ယၤ thumbs up ဒီးကွဲးလီၤ comment ဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်နီၤ, တၢ်ဘျုး.